ကိးစူၤလၢ်ကိး တဂၢၢ်လီၤတၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယပှၤကလုာ်ကညီဖိစီၤသ့ၣ်ကိးဂၤဒဲး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢကီၢ်ကၠီၣ်တဲၣ်အပူၤ အိၣ်လၢထံချၢကီၢ်ချၢ အိၣ်သကုၤဆးဒးဟီၣ်ခိၣ်ချၢအံၤ တူၢ်လိာ်သးဒီးယၤတၢ်ကုၢ်ကုၢ် ယတၢ်ဂီၤမူ EP 1 EP န့ၣ် ယအဲၣ်ဒိးတဲဘၣ်သးတၢ်နီတစဲးဖိ တၢ်လၢယကတဲအံၤန့ၣ် အဝဲဘၣ်ထွဲဝဲလိာ်သးဒီး ပကညီသုးမုၢ်ဒိၣ် မၤနၢၤတၢ်အဂ့ၢ်အကျိၤန့ၣ်လီၤ. တချုးလၢယကတဲတၢ်ဂ့ၢ်တၢ်ကျိၤဒံးဘၣ်န့ၣ် ယအဲၣ်ဒိးဟံးဘၣ်သးတၢ်မၤစၢၤ လၢပှၤဒိကနၣ်တၢ်ဖိအအိၣ်, လၢပှၤကွၢ်ဒိးတၢ်ဖိအအိၣ်, လၢသမုၣ်သကိး ကညီဖိ ဖိဖိစီၤဖိ မိၢ်ပၢ်ဖံဖု တံၤတံၤယၤယၤအအိၣ်သ့ၣ်ကိးဂၤဒဲး, ဒီးနသုကနၣ်မ့ၢ်ဝံၤဒီး နသုဆိကမိၣ်ဝဲဒၣ်ယတၢ်ပာ်ဖျါသ့ၣ်မတၤတဖၣ်အံၤန့ၣ် အဘျုးအဖှိၣ်အိၣ်, အခီပညီအိၣ်, အကဲဘျုးလၢပှၤအါဂၤအဂီၢ် မ့ၢ်အိၣ်စ့ၢ်ကီးန့ၣ်ဒီး သးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, သးပ့ၤနီၣ်ဆီၣ်လူၤပျးဟ့ၣ်န့ၢ်ဘၣ်လၢယၤတက့ၢ်. တၢ်လၢယကပာ်ဖျါထီၣ်န့ၣ် အဝဲအိၣ်ဝဲဒၣ်ဒ်အံၤ, ပကထံၣ်ဘၣ်ဝဲဒၣ် ပကညီသုးမုၢ်ဒိၣ် တၢ်လီၢ်တတီၤဒီးတတီၤ လၢအဝဲမ့ၢ်လဲၤထီၣ်ဂုာ်န့ၢ်ကဒါဝဲဒၣ် တၢ်လီၢ်တၢ်ကျဲလၢ ပြးယီၢ်အဝဲဟဲအိၣ်ဆီလီၤသးလၢပကညီတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် တၢ်ဆၢကတီၢ်ခံခါခဲအံၤန့ၣ် အါတက့ၢ်လၢပကညီသုးမုၢ်ဒိၣ်န့ၣ် အဝဲန့ၢ်ဝဲဒၣ်တၢ်မၤနၢၤလီၤ. အါတက့ၢ်လၢပကညီသုးမုၢ်ဒိၣ်န့ၣ် ထီၣ်န့ၢ်ဝဲဒၣ်နံၣ်လီၤ. နာ်က့ၤသ့ၣ် လၢပကညီသုးမုၢ်ဒိၣ် ကဆီလီၤသးတၢ်လီၢ်တၢ်ကျဲလၢ ထီၣ်ဝဲဒၣ်နံၣ်သ့ၣ်မတၤတဖၣ်န့ၣ် ဆီလီၤသးတသ့ဒံးဘၣ်. ဒီးပဝဲဒၣ်ပကဲပကညီဖိ ကမျၢၢ်ဖိသ့ၣ်မတၤတဖၣ် လၢပကပာ်ဂၢၢ်ပာ်ကျၢၤအီၤ, ပကပာ်ဝဲဒၣ်ဒ်သိးလၢ ကီၢ်စၢဖှိၣ်တဘ့ၣ်အပူၤ ဒ်သိးလၢပကအိၣ်ဒီးတၢ်သဘျ့အဂီၢ်အသိးန့ၣ် ပပာ်ဂၢၢ်ပာ်ကျၢၤအီၤတသ့ဒံးဘၣ်. ဘၣ်မနုၤအဃိလဲၣ်, ခီဖျိသးလၢ ပထံဆၢကီၢ်ဆၢတအိၣ်ဒံးဘၣ်, ပတတူၢ်လိာ်ဘၣ်ပထံဆၢကီၢ်ဆၢဒံးဘၣ်. ဒ်သိးလၢပပာ်ဂၢၢ်ပာ်ကျၢၤတၢ်တဖၣ်န့ၣ်ကသ့အဂီၢ်အသိးန့ၣ်ဒီး ပကဘၣ်တူၢ်လိာ်ဒီးပထံဆၢကီၢ်ဆၢမးလီၤ. ပမ့ၢ်တူၢ်လိာ်ဒီးပထံဆၢကီၢ်ဆၢဘျီန့ၣ်ဒီး ပှၤထံဂုၤကီၢ်ဂၤသ့ၣ်မတၤတဖၣ်န့ၣ် လၢကဟဲမၤဘံဘူစၢၤသၢသး လၢကဟဲမၤဟူးမၤဂဲၤသး လၢကဟဲမၤစံၣ်စိၤပ့ၤပိၤတၢ်လၢ ပတၢ်လီၢ်တၢ်ကျဲန့ၣ် ဟဲမၤစံၣ်စိၤပ့ၤပိၤဝဲဒၣ်တဘူၣ်လၢၤဘၣ်. အဃိန့ၣ်ဒီး တၢ်ဆၢကတီၢ်ခဲအံၤန့ၣ် ဒီးပှၤလၢ ပဒုးလိာ်သးဒီးအီၤသ့ၣ်မတၤတဖၣ်န့ၣ် အသုစ့ၢ်ကီးအိၣ်ဒီးတၢ်ခွဲးတၢ်ယာ်လီၤ. လၢအသုကဟဲမၤစံၣ်စိၤဘံဘူ ကဟဲမၤပ့ၤပိၤတၢ် ကဟဲမၤအၢမၤသီတၢ်န့ၣ် အသုတၢ်ခွဲးတၢ်ယာ်အိၣ်စ့ၢ်ကီးလီၤ. ခီဖျိသးလၢ ပတတူၢ်လိာ်ဘၣ်ပစံဒံးဘၣ်, ပတထိၣ်လီၤပတကၠီၤလီၤဘၣ်ပထံဆၢကီၢ်ဆၢဒံးဘၣ်အဃိ, ဒ်သိးလၢ ကညီသုးမုၢ်ဒိၣ်ထီၣ်န့ၢ်တၢ်လီၢ်တၢ်ကျဲသ့ၣ်မတၤတဖၣ် လၢပပာ်ဂၢၢ်ပာ်ကျၢၤကသ့ ဒ်သိးလၢပကစံၣ်ညီၣ်ပာ်ပနီၣ်လၢပကညီတၢ်လီၢ်တၢ်ကျဲကသ့မုၢ်မုၢ်နီၢ်နီၢ်အသိးန့ၣ် ပကဘၣ်ထုးထီၣ်ပဂံၢ်ပဘါ, ပကဘၣ်ထုးထီၣ်ပဂံၢ်ပဘါအါန့ၢ်အံၤဒံး, ပထုးထီၣ်ပဂံၢ်ပဘါအံၤန့ၣ်မ့ၢ်ဘျဲၣ်ခိၣ်ဘျဲၣ်ခံဒံးလီၤ. တၢ်ဆၢကတီၢ်ခံခါခဲအံၤန့ၣ် ပကနၢ်ဟူဘၣ်ကဒါဝဲဒၣ်ဒီးလၢ ဝ့ၢ်ဖးပူၣ်န့ၣ်, လၢဝ့ၢ်ဖးပူၣ်န့ၣ် ပကညီသုးမုၢ်ဒိၣ်ထီၣ်ဂုာ်န့ၢ်ကဒါဝဲဒၣ်နံၣ်လံ. နီၢ်ကီၢ်န့ၣ် ဝ့ၢ်ဖးပူၣ်န့ၣ်ယါ အဝဲကဲဝဲဒၣ်ပကညီတၢ်လီၢ်တၢ်ကျဲလီၤ. လၢညါလၢပျၢၤန့ၣ် ပမ့ၢ်ကွၢ်စးထီၣ်လၢတၢ်ကွဲးနီၣ်မၤဃါဃာ်ဝဲဒၣ်လၢညါလၢပျၢၤန့ၣ် ဝ့ၢ်ဖးပူၣ်န့ၣ် အဝဲကဲဝဲဒၣ်ပကညီတၢ်လီၢ်တၢ်ကျဲလီၤ. လၢဖုကီၢ်ခိၣ်စီၤဘးအူကၠံ အဝဲကိးဝဲဒၣ် concrete အလီၢ်ခံတဘျီ ဖဲဖုကီၢ်ခိၣ်စီၤဘးအူကၠံ ပာ်တ့ၢ်လီၤ ပာ်အၢ တၢ်သိၣ်တၢ်သီလွံၢ်ထံၣ်လၢ ပကညီတၢ်စုကဝဲၤကဘၣ်အိၣ်ဝဲဒၣ်လၢပကညီစုပူၤ ကတိၤပာ်လီၤတၢ်စုကဝဲၤအဂ့ၢ်တဂ့ၤန့ၣ် ဖဲဝ့ၢ်ဖးပူၣ်အပူၤန့ၣ်လီၤ. မ့ၢ်ဝံၤဘျီဒီး အိၣ်တယံာ်တမီၢ်လၢၤဘၣ်ဘျီန့ၣ် ပြးယီၢ်န့ၣ် ဟဲထီၣ်ဒုးဝဲဒၣ် ဟဲထီၣ်ဂုာ်န့ၢ်ဝဲဒၣ်နံၣ်, တုၤလၢ ပြးယီၢ်ဟဲထီၣ်ဂုာ်န့ၢ်ဝဲဒၣ်နံၣ်ဘျီဒီး ပြးယီၢ်န့ၣ် အဝဲဆီလီၤဝဲဒၣ်အသးဖဲဝ့ၢ်ဖးပူၣ်ပူၤန့ၣ် ဒီးအဝဲပၢဝဲဒၣ်တၢ်ဖဲဖဲန့ၣ် ဖဲပြးယီၢ်အဝဲပၢတၢ်အခါန့ၣ် ပကညီသုးမုၢ်ဒိၣ်စ့ၢ်ကီးန့ၣ် တမ့ၢ်လၢအိၣ်ဃိဒိဘၣ်, ပကညီသုးမုၢ်ဒိၣ်န့ၣ် လဲၤထီၣ်ဂုာ်န့ၢ်ဝဲဒၣ် လဲၤထီၣ်ဒုးဝဲဒၣ် ဘၣ်ဆၣ်ဒီးထီၣ်ဒုးဝဲဒၣ်တနံၣ်ဘၣ်, ထီၣ်ခးဝဲဒၣ်တနံၣ်ဘၣ်. တုၤလၢပြးယီၢ်အသုးသ့ၣ်မတၤတဖၣ်န့ၣ် အဝဲအိၣ်ဆီလီၤသးဂ့ၢ်ကျၢၤကျၢၤဘျီ အဝဲကိးဝဲဒၣ်အပှၤထံဖိကီၢ်ဖိ အပှၤကမျၢၢ်ဖိအဖိအလံၤသ့ၣ်မတၤတဖၣ်န့ၣ် အီၣ်မ့ၢ်ဟဲထီၣ်အိၣ်လၢဝ့ၢ်ဖးပူၣ်အပူၤန့ၣ် ဒီးအီၣ်မ့ၢ်ဟဲထီၣ်ယီၢ်ကျ့ကျိးဝဲဒၣ်ပကညီဖိသ့ၣ်မတၤတဖၣ်န့ၣ် ဝံၤဘျီပကညီဖိသ့ၣ်မတၤတဖၣ်န့ၣ် တူၢ်တဘၣ်ခွါတဘၣ်လၢၤဘၣ်ဘျီ ပကညီဖိတဖၣ်န့ၣ်ဒီးကဘၣ်သုးအသးန့ၣ် ဒီးပကညီဖိတၢ်လီၢ်တၢ်ကျဲန့ၣ် ကဘၣ်ပျဲန့ၢ်ဝဲဒၣ်ပြးယီၢ်သ့ၣ်မတၤတကျါန့ၣ် ဒီးကဲထီၣ်ဝဲဒၣ်ပြးယီၢ်အတၢ်လီၢ်တၢ်ကျဲန့ၣ်. အဃိန့ၣ် အခဲအံၤန့ၣ် ပကနၢ်ဟူဘၣ်ကဒါဝဲဒၣ်လီၤလၢကညီသုးမုၢ်ဒိၣ်န့ၣ် ထီၣ်ဂုာ်န့ၢ်ကဒါဝဲဒၣ်နံၣ်လံ လၢဝ့ၢ်ဖးပူၣ်အပူၤန့ၣ် ဘၣ်ဆၣ်ဒီးလၢဝ့ၢ်ဖးပူၣ်အဃၢၤန့ၣ် ပြးယီၢ်အသုးကလၢၤန့ၣ်အိၣ်ဒံး. လၢညါခါန့ၣ် ပြးယီၢ်န့ၣ် ဟဲထီၣ်ဂုာ်န့ၢ်ဝဲဒၣ်နံၣ်, အခဲအံၤန့ၣ် ပကညီသုးမုၢ်ဒိၣ်န့ၣ် လဲၤထီၣ်ဂုာ်န့ၢ်ကဒါဝဲဒၣ်နံၣ်, ဒီးပမ့ၢ်ကွၢ်ဒီးဆူညါဆူညါန့ၣ် ဒီးပယီၤန့ၣ် အတၢ်ခွဲးတၢ်ယာ်အိၣ်စ့ၢ်ကီးလၢအဝဲကဟဲထီၣ်ဂုာ်န့ၢ်ကဒါဝဲဒၣ်စ့ၢ်ကီးလီၤ. အဃိန့ၣ် ဒ်သိးလၢ တၢ်လီၢ်တၢ်ကျဲ ကီၤကၠိၣ်ဒဲး တမ့ၢ်ဖဲဝ့ၢ်ဖးပူၣ်ဘၣ်, စးထီၣ်လၢသုးက့တၢတုၤလၢသုးက့နွံ လၢပှၤကညီအိၣ်တၢ်လီၢ်တၢ်ကျဲသ့ၣ်မတၤတကျးလၢပှၤကညီ ဒိးန့ၢ်ဘၣ်တၢ်မၤနၢၤ ဒ်သိးလၢပှၤကညီကပာ်ဂၢၢ်ပာ်ကျၢၤအီၤ ဒ်သိးလၢကပာ်လုၢ်ပာ်ပှ့ၤအီၤလၢကီၢ်စၢဖှိၣ်တဘ့ၣ်အပူၤကသ့အဂီၢ်အသိးန့ၣ်ဒီး ပှၤကညီဖိ သံၣ်ဖိသုးဖိ ခိၣ်နၢ် သ့ၣ်ခီဒီးမ့ၢ်ယ့ၤ ဒီးကမျၢၢ်ဖိထံဖိကီၢ်ဖိသးစၢ်ဖိခဲလၢာ်ခဲဆ့ ပိၢ်စီကိးဂၤဒဲးန့ၣ် ပမူပဒါအိၣ်ဝဲဒၣ်လၢ ပကဘၣ်ထုးထီၣ်ပဂ့ၢ်ပပီၢ်အါန့ၢ်အံၤဒံး, ပဂ့ၢ်ပပီၢ်လၢပထုးထီၣ်အံၤန့ၣ်မ့ၢ်အစှၤဒံး, ဒီးပကဘၣ်ဒိးလီၤဘှံးပသးအါန့ၢ်အံၤဒံး, ပကဘၣ်ဒိးလီၤပကပၢၤထံအါန့ၢ်အံၤဒံး, ဒ်သိးလၢပကစံၣ်ညီၣ်ပာ်ဂၢၢ်ပာ်ကျၢၤအီၤ ဒ်သိးလၢတၢ်လီၢ်တၢ်ကျဲတကးန့ၣ် ကကဲဝဲဒၣ်လၢပတၢ်လီၢ်တၢ်ကျဲထံထံဆးဆးအသိးန့ၣ် တၢ်တဖၣ်န့ၣ် ဒီးပကဘၣ်ခီလဲဒီးပသးသမူ ဒီးပကဘၣ်ဒိးလီၤကၠီၤပသွံၣ် ပကဘၣ်ဒိးလီၤတဲာ်ပညၣ်အါန့ၢ်အံၤဒံး, မ့ၢ်ဝံၤတၢ်ဒီး ပပှၤကမျၢၢ်ဖိထံဖိကီၢ်ဖိသ့ၣ်မတၤတဖၣ်န့ၣ် ကဘၣ်ဃ့ၢ်ဝဲဒၣ်တၢ်ဒုးတၢ်ယၤအါန့ၢ်အံၤဒံး, ဒီးကဘၣ်ကီဘၣ်ခဲ ကဘၣ်ဖှီၣ်ဘၣ်နး ကဘၣ်ကိၢ်သူၣ်ဂီၤသးလၢတၢ်ဒုးတၢ်ယၤအပူၤန့ၣ် အါန့ၢ်အံၤဒံး, ခီဖျိသးလၢ ပတၢ်လိၣ်ဘၣ်တလၢထီၣ်ပှဲၤထီၣ်ဒံးဘၣ်အဃိ, ပတၢ်လိၣ်ဘၣ်မ့ၢ်လၢထီၣ်ပှဲၤထီၣ်လံန့ၣ်ဒီး အဝဲကဲဒ်သိးလၢ ပတၢ်မုာ်တၢ်ခုၣ်အိၣ်လံမး လၢကီၢ်စၢဖှိၣ်တဘ့ၣ်အပူၤန့ၣ် တၢ်လီၢ်တၢ်ကျဲလၢပှၤကညီသုးမုၢ်ဒိၣ်ထီၣ်န့ၢ်ဝဲဒၣ်နံၣ်သ့ၣ်မတၤတဖၣ်န့ၣ်ဒီး ပကပာ်ဂၢၢ်ပာ်ကျၢၤလၢပှၤကညီတၢ်လီၢ်တၢ်ကျဲလံ, ဒီးပကသိၣ်ထီၣ်ဝဲဒၣ် ပပှၤကညီအတၢ်မၤလိ, ဘၣ်ဆဲးလၢပြးယီၣ်အတၢ်မၤလိန့ၣ် ပကမၤလီၤမၢ်ကွံာ်ခဲလၢာ်ခဲဆ့န့ၣ် ပမၤတသ့ဒံးဘၣ်ဖဲဖဲန့ၣ်, ခီဖျိသးလၢပကထိၣ်လီၤပကကၠီၤလီၤဝဲဒၣ် ပကတိၤလီၤပစံ, ပကပာ်ယုၢ်လီၤပထံဆၢကီၢ်ဆၢန့ၣ် အတအိၣ်ဒံးဘၣ်အဃိဒီး ပှၤလၢပဒုးလိာ်သးတအၢတဒူၣ်န့ၣ် သုစ့ၢ်ကီးတၢ်ခွဲးတၢ်ယာ်အိၣ်ကိးဆၢကိးကတီၢ်ဒဲးလီၤ လၢအသုကဟဲမၤဘံဘူစၢၤသၢတၢ်, လၢအသုကဟဲမၤစံၣ်စိၤပ့ၤပိၤတၢ်, လၢအသုကဟဲမၤကီမၤခဲတၢ်န့ၣ် အသုစ့ၢ်ကီးတၢ်ခွဲးတၢ်ယာ်အိၣ်လီၤ. ခီဖျိသးလၢ ပတထိၣ်လီၤဘၣ် ပတကၠီၤလီၤဘၣ် ပထံဆၢကီၢ်ဆၢဒံးဘၣ်အဃိ တုၤလၢပမ့ၢ်ထိၣ်လီၤ ပမ့ၢ်ကၠီၤလီၤပထံဆၢကီၢ်ဆၢဘျီန့ၣ် ပထံလီၢ်ကီၢ်ပူၤန့ၣ် ပှၤထံဂုၤကီၢ်ဂၤသ့ၣ်မတၤတဖၣ်န့ၣ် အတဘၣ်ထွဲလၢၤဘၣ် ဒီးလၢကဟဲမၤစံၣ်စိၤပ့ၤပိၤသးလၢပထံလီၢ်ကီၢ်ပူၤန့ၣ် လ့ၤတက့ၢ် အသုတၢ်ခွဲးတၢ်ယာ်တအိၣ်လၢၤဘၣ်. မ့မ့ၢ်လၢယတဂၤတၢ်ထံၣ်ကၠိန့ၣ် ဖျါဘၣ်ယၤတ့ၢ်န့ၣ် အဃိန့ၣ်ဒီး ဒ်သိးလၢတၢ်လီၢ်တၢ်ကျဲသ့ၣ်မတၤတဖၣ်လၢပပာ်ဂၢၢ်ပာ်ကျၢၤအီၤ ဒ်သိးလၢပှၤကညီတၢ်လီၢ်တၢ်ကျဲကသ့မုၢ်မုၢ်နီၢ်နီၢ်အသိးန့ၣ် နးနးယၤယၤ ပကဘၣ်ထုးထီၣ်ဝဲဒၣ်ပဂံၢ်ပဘါ ပဂံၢ်ပဘီၣ်, ပကဘၣ်ဒိးလီၤဘှံးပသးအါန့ၢ်အံၤဒံး, ဒီးပကဘၣ်ဒိးလီၤဝဲဒၣ်ပကပၢၤထံအါန့ၢ်အံၤဒံး, ဒီးပကဘၣ်ဒိးလီၤကၠီၤပသွံၣ် ပကဘၣ်ဒိးလီၤတဲာ်ပညၣ်အါန့ၢ်အံၤဒံး, တၢ်လၢပဒိးလီၤကၠီၤပသွံၣ် ပဒိးလီၤတဲာ်ပညၣ် ပမၤလီၤဘှံးပသး ဒီးလၢပထုးထီၣ်ပဂံၢ်ပဘီၣ်အံၤန့ၣ် မ့ၢ်ဝဲဒၣ် ဘျဲၣ်ခိၣ်ဘျဲၣ်ခံဒံးလီၤ. ဒီးတၢ်လၢပှၤကညီသုးမုၢ်ဒိၣ် မၤနၢၤတၢ်အဂ့ၢ်အကျိၤန့ၣ် တမ့ၢ်လၢ ပဒိးန့ၢ်ဘၣ်ထံ ပဒိးန့ၢ်ဘၣ်ကီၢ်လံ ပအိၣ်ဒီးတၢ်သဘျ့လံန့ၣ် တမ့ၢ်ဒံးဘၣ်. အခီပညီန့ၣ် ပှၤကညီသုးမုၢ်ဒိၣ်န့ၣ်ယါ အဝဲခွဲးပျီက့ၤဝဲဒၣ် ဟံၣ်ခီၣ်ထံးဒ်န့ၣ်သ့ၣ်ဃီလီၤ. ဟံၣ်ခီၣ်ထံးအခဲထီၣ် အိၣ်ဒီးသ့ၣ်လၣ်အူဝၣ်လၣ်အူ သ့ၣ်လၣ်ဃံဝၣ်လၣ်ဃံလီၤတဲာ်, မ့ၣ်အူမ့ၢ်ဟဲလဲၤဒၣ်န့ၣ် မ့ၣ်အူကအူအီၣ်ဘၣ်ဖုးဟံၣ်, ဒ်သိးလၢမ့ၣ်အူတအူအီၣ်ဟံၣ်ဘၣ်အဂီၢ်အသိးန့ၣ်ဒီး ပှၤကညီသုးမုၢ်ဒိၣ်န့ၣ် ခွဲးပျီက့ၤဝဲဒၣ်ဟံၣ်ခီၣ်ထံးဒ်န့ၣ်သ့ၣ်ဃီလီၤ. မ့ၢ်ဝံၤတၢ်ဒီး ဒ်သိးလၢပှၤကညီသုးမုၢ်ဒိၣ် မ့ၢ်လဲၤဆူညါလၢညါန့ၣ် ဒ်သိးလၢခံလၢတၢ်ကီတၢ်ခဲ တၢ်ဘၣ်ကိၢ်ဘၣ်ဂီၤတအိၣ်လၢၤဘၣ်အသိးန့ၣ်ဒီး ပှၤကညီသုးမုၢ်ဒိၣ်န့ၣ် ခွဲးပျီက့ၤဝဲဒၣ်ဟံၣ်ခီၣ်ထံး မၤလ့ၤမၤပျီက့ၤတၢ်ဒ်န့ၣ်သ့ၣ်ဃီလီၤ. တမ့ၢ်လၢပဒိးန့ၢ်ဘၣ်တၢ်မၤနၢၤလံန့ၣ် တမ့ၢ်ဒံးဘၣ်. မ့မ့ၢ်ဒ်သိးလၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ် အဃိန့ၣ်ဒီး မ့မ့ၢ်လၢနသုတၢ်ထံၣ်ကၠိ လၢနသုတၢ်ကွၢ်ကၠိဖျါန့ၣ် ဖျါဘၣ်နသုဒ်လဲၣ်. ဒီးတၢ်လၢပှၤကညီသုးမုၢ်ဒိၣ်အမၤနၢၤတၢ် ဒီးထီၣ်န့ၢ်ဝဲဒၣ်တၢ်လီၢ်တတီၤဒီးတတီၤ တတီၤဒီးတတီၤ န့ၢ်ဝဲဒၣ်န့ၣ် လၢမတၤဒုအဃိလဲၣ်. ဒီးလၢပှၤကညီသုးမုၢ်ဒိၣ်အဒိးန့ၢ်ဘၣ်ဝဲဒၣ်တၢ်မၤနၢၤ တၢ်လီၢ်အါတံၢ်အါတီၤသ့ၣ်မတၤတကျါန့ၣ် မ့ၢ်တၢ်လီၢ်တၢ်ကျဲလၢ ပပာ်ဂၢၢ်ပာ်ကျၢၤအီၤသ့လံဧါ. မ့တမ့ၢ်ဘၣ်ဃီဒီး လၢနသုတၢ်ထံၣ်ကၠိ လၢနသုတၢ်ကွၢ်ကၠိဖျါန့ၣ် မ့ၢ်အဝဲဖျါဘၣ်နသုဒ်လဲၣ်ခီလဲၣ်. မ့မ့ၢ်လၢယတဂၤတၢ်ထံၣ်ကၠိ မ့မ့ၢ်လၢယတဂၤတၢ်ကွၢ်ကၠိဖျါန့ၣ်ဒီး တၢ်လၢပှၤကညီသုးမုၢ်ဒိၣ် အဝဲမၤနၢၤတၢ် အဝဲထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ်ဒီး အဝဲန့ၣ်ဟဲခီဖျိသးလၢ ပှၤကညီအံၤ ပသ့ၣ်ညါလိာ်သးလၢပကဲပှၤကညီဒီး လၢပပာ်ဖှိၣ်ထီၣ်သးအဃိန့ၣ်ဒီး ပမၤနၢၤတၢ်န့ၣ် ဒီးတၢ်မၤနၢၤလၢပှၤကညီသုးမုၢ်ဒိၣ် ထီၣ်န့ၢ်ဝဲဒၣ်နံၣ်သ့ၣ်မတၤတဖၣ်န့ၣ်ဒီး လၢပကပာ်ဂၢၢ်ပာ်ကျၢၤအီၤန့ၣ် ပပာ်ဂၢၢ်ပာ်ကျၢၤအီၤတသ့ဒံးဘၣ်. ဒ်သိးလၢပပာ်ဂၢၢ်ပာ်ကျၢၤအီၤကသ့အဂီၢ်အသိးန့ၣ်ဒီး ပကဘၣ်တူၢ်လိာ်ဒီးပစံ ပကဘၣ်ထိၣ်လီၤကၠီၤလီၤဒီးပထံဆၢကီၢ်ဆၢန့ၣ်လီၤ. ဒ်သိးလၢပကထိၣ်လီၤကၠီလီၤဒီးပထံဆၢကီၢ်ဆၢကသ့န့ၣ်ဒီး ပကဘၣ်ဒိးလီၤဘှံးပသးအါန့ၢ်အံၤဒံး, ပကဘၣ်ထုးထီၣ်ပဂံၢ်ပဘါအါန့ၢ်အံၤဒံး, ဒီးပကဘၣ်ဒိးလီၤတဲာ်ပညၣ် ပကဘၣ်ဒိးလီၤကၠီပသွံၣ်န့ၣ် အါန့ၢ်အံၤဒံး, မ့ၢ်ဝံၤတၢ်ဒီးပပှၤကမျၢၢ်ဖိသ့ၣ်မတၤတကျါန့ၣ် ကဘၣ်ဃ့တၢ်ဒုးတၢ်ယၤအါန့ၢ်အံၤဒံးန့ၣ်လီၤ. တၢ်လၢပမ့ၢ်ဂုာ်န့ၢ်ထံ ပမ့ၢ်ဂုာ်န့ၢ်ကီၢ်န့ၣ်ဒုး အဃိန့ၣ်ဒီးတၢ်ခဲလၢာ်ခဲဆ့န့ၣ် တမ့ၢ်အိၣ်ဒၣ်ထဲလၢပသိၣ်ဒူအစုပူၤလဲၣ်လဲၣ်န့ၣ် တမ့ၢ်ဘၣ်. ပသိၣ်ဒူအိၣ်လၢတၢ်မဲာ်ညါန့ၣ် ဒိးလီၤဘှံးအသး ဒီးကၢၢ်ထီၣ်အဂံၢ်အဘါ လၢအသုတၢ်သူၣ်ဆူၣ်အတၢ်သးဒူ ဒီးလၢပဝဲဒၣ်ပအိၣ်လၢခံန့ၣ် ဒ်သိးလၢပဖံးပမၤတၢ် ဒ်သိးလၢပသါထီၣ်သါလီၤ ပလ့ၣ်လူၤလ့ၣ်ထီၣ်အံၤန့ၣ် ဒီးအတကဲဘျုးလၢပသိၣ်ဒူအဂီၢ်ဘၣ်. ဒ်သိးလၢအကကဲဘျုးလၢပသိၣ်ဒူအဂီၢ်န့ၣ် ပကဘၣ်အိၣ်မူဒ်လဲၣ်ဃီလဲၣ်, ပကဘၣ်ဖံးပကဘၣ်မၤဒ်လဲၣ်ဃီလဲၣ်. အဃိန့ၣ်ဒီး ဒ်သိးလၢအကကဲဘျုးကဲဖှိၣ်ဝဲဒၣ်လၢပသိၣ်ဒူအဂီၢ် ဒ်သိးလၢကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပသ့ၣ်ပသုးအိၣ်လၢတၢ်မဲာ်ညါအဂီၢ်အသိးန့ၣ်ဒီး တၢ်တခါန့ၣ် နၤနၤယၤယၤ ကြၢးလၢပကသ့ၣ်ညါလီၤ ကညီဖိဖိဖိစီၤဖိသ့ၣ်ခဲလၢာ် တၢ်မၤစၢၤန့ၣ်လီၤ. တၢ်မၤစၢၤအိၣ်မ့ၢ်အါဒီး ပသိၣ်ဒူအိၣ်လၢတၢ်မဲာ်ညါန့ၣ်ဒီး အသးကဟီၣ်ဂံၢ်ဘါဆူၣ်လီၤ. တၢ်မၤစၢၤအိၣ်မ့ၢ်တအါဘၣ်ဒီး ပသိၣ်ဒူအိၣ်လၢတၢ်မဲာ်ညါန့ၣ်ဒီး အသုဂံၢ်အသုပီၢ်သ့ၣ်မတၤတဖၣ်န့ၣ် ကၢ်ယံာ်လီၤ. ပသိၣ်ဒူအဂံၢ်အပီၢ်မ့ၢ်ကၢ်ဒီး လၢပကမၤနၢၤဒၣ်လၢ ပကဒိးန့ၢ်ဘၣ်က့ၤထံ ပကဒိးန့ၢ်ဘၣ်က့ၤကီၢ် ပကအိၣ်ဒီးတၢ်သဘျ့ဒီး ပကအိၣ်ဒီးတၢ်ထဲသိးတုၤသိး ပကအိၣ်ဒီးတၢ်တမံၤဃီတခါဃီ ဒ်သိးလၢပကစံၣ်ညီၣ်ပာ်ဂၢၢ်ပာ်ကျၢၤအီၤန့ၣ်ဒီး ဝဲန့ၣ်လ့ၤတက့ၤ ဝဲကဲထီၣ်သးတသ့ဒံးဘၣ်. အဃိန့ၣ်ဒီး ဒ်သိးလၢတၢ်သ့ၣ်မတၤတဖၣ်န့ၣ် ဒ်သိးလၢဝဲကဲထီၣ်သးကသ့, ဒ်သိးလၢကီၢ်စၢဖှိၣ်တဘ့ၣ်အပူၤ ပကညီဖိန့ၣ် ကအိၣ်ဒီးတၢ်မုာ်တၢ် ပကညီဖိကအိၣ်ဒီးတၢ်ထဲသိးတုၤသိး ပကညီဖိကအိၣ်ဒီးတၢ်တမံၤဃီတခါဃီ ဒ်သိးလၢပကညီဖိပာ်ဂၢၢ်ပာ်ကျၢၤကသ့အဂီၢ်အသိးန့ၣ်ဒီး တၢ်တခါန့ၣ် နၤနၤယၤယၤ မူဒါအိၣ်ဝဲဒၣ်လၢပစုပူၤကိးဂၤဒဲးလီၤ. တၢ်လၢယပာ်ဖျါထီၣ်တၢ်သ့ၣ်မတၤတဖၣ်အံၤ နသုဆိကမိၣ်ဝဲဒၣ်အဘျုးအဖှိၣ်မ့ၢ်အိၣ် အခီပညီမ့ၢ်အိၣ် ဒီးမ့ၢ်ကဲဘျုးကဲဖှိၣ်လၢနသုဂီၢ် မ့ၢ်လိၤလိာ်သးဒီးနသုတၢ်ထံၣ်ကၠိ နသုတၢ်ကွၢ်ကၠိဖျါန့ၣ်ဒီး သးပ့ၤနီၣ်ဆီၣ်ထံဆး မ့ၢ်ဝံၤတၢ်န့ၣ်ဒီး လၢအရ့ဒိၣ်ကတၢၢ်တမံၤ ယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ ယမ့ၢ်ဆူလီၤတၢ်ဂီၤမူလၢအသီအသီန့ၣ် ဒ်သိးလၢနသုကထံၣ်ဘၣ် ဒ်သိးလၢနသုတတပျၢ်ဘၣ်အဂီၢ်အသိးန့ၣ်ဒီး သးပ့ၤနီၣ်ဆီၣ်လူၤပၠးဟ့ၣ်န့ၢ်ဘၣ်လၢယၤတက့ၢ်. မ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီၣ်တဲာ်က့ၤဖဲဖဲန့ၣ်လီၤ. လီၢ်ခံကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ် ဆၢဂ့ၤဆၢဝါဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယဲၢ်ပှၤကလုာ်ကညီဖိစီၤသ့ၣ်ကိးဂၤဒဲး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢကီၢ်ကၠီၣ်တဲၣ်ပူၤ အိၣ်လၢထံချၢကီၢ်ချၢ အိၣ်သကုၤဆးတဟးဃိချၢအံၤ မ်တကပှဲၤတၢ်သးခု ကၢကီပှဲၤထီဘိ ဆၢလၢအဂ့ၤထီဘိ ဒီးကပူၤဖျဲးဒီးတၢ်အၢတၢ်သီ ကပူၤဖျဲးဒီးတၢ်ဆူးတၢ်ဆါ ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်ကီတၢ်ခဲ ကပူၤဖျဲးဒီးတၢ်သံတၢ်ပှၢ် မၤကဲအီၤအိၣ်ကိးဒံနီၢ်ဂၤဒဲးလၢ်တက့ၢ်န့ၣ် မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ ကိးဂၤဒဲး ထံၣ်လိာ်သးတၢ်ဂီၤမူလၢအသီနီၢ်တ EP ဒီး